ကိးဂၤဒဲးလီၤ. ပစံးဘျုးကစၢ်ယွၤ, ပတၢ်အိၣ်မူ, ပတၢ်လဲၤခီဖျိ, တၢ်ကွၢ်ဆၢၣ်မဲာ်, တၢ်ကီတၢ်ခဲသ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ဂ့ၤဒံးပှၤလၢပှၤမူသ့ၣ်တဖၣ်အကျါ, ဒီးဟ့ၣ်ဒံးပှၤတၢ်ခွဲးတၢ်ယာ် လၢပကအိၣ်မူ လၢဟီၣ်ခိၣ်မဲာ်ဖံးခိၣ်အဃိန့ၣ်လီၤ. ဒ်သိးစံးဘျုးဘၣ်က့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒီးစံးဘျုးဘၣ်စ့ၢ်ကီး ယဖိဒိၣ်ခွါ တၢ်အိၣ်ဖှိၣ်သရၣ် ထီဘိအဝဲသ့ၣ်နီၣ်ယၤ, အဲၣ်ဘၣ်ယၤ, ဒီးကွဲမုာ်ယၤ, အဝဲမ့ၢ်တၢ်တခါလၢထီဘိဒုးသ့ၣ်နီၣ်ထီၣ်က့ၤယၤလၢယမိၢ်အတၢ်ကတိၤ, တဲဒၣ် ပှၤအဲၣ်ဘၣ်သု, ပှၤသူၣ်အိၣ်သးအိၣ်သု, ပှၤကွဲသုန့ၣ် တဘၣ်ဆိကမိၣ်လၢသုဖျဲးတဂ့ၤ, မ့ၢ်ဒၣ်သုပၢ်အတၢ်ဂ့ၤတၢ်ဝါန့ၣ်လီၤ. အဃိန့ၣ်ဒီး ဆၢကတီၢ်ခဲအံၤန့ၣ်မ့ၢ်ဒၣ် ပတၢ်မၤလိသကိး လံာ်စီဆှံန့ၣ်လီၤ. အဃိန့ၣ်ဒီး ဆိကတၢၢ်ယအဲၣ်ဒိးသံကွၢ် ကစၢ်ယွၤ တ့လီၤပှၤ ဒ်လဲၣ်အီၤနီၤ, မ့ၢ်ပဆိကမိၣ်ကွၢ်တဘျီဘျီကစီဒီဧါဘၣ်နီၤ. ကစၢ်ယွၤတ့လီၤပှၤန့ၣ် အလီၢ်လၢပကဘၣ်သ့ၣ်ညါက့ၤလၢ ပအိၣ်ဒီးနီၢ်ခိ ဒီးနီၢ်သးန့ၣ်လီၤ. အဃိပမ့ၢ်ကွၢ်က့ၤနီၢ်ခိန့ၣ် ကစၢ်ယွၤတ့လီၤပှၤဒၣ်လၢဟီၣ်ခိၣ်လီၤ. ပနီၢ်ခိအံၤန့ၣ် ပကျဲးစၢးလၢပကမၤဂ့ၤအီၤ, မၤဃံမၤလၤအီၤ, လၢညါဒုး မ့ၢ်ကးအိၣ်တၢ်အိၣ်တချုးအါထီၣ်ဒံးအခါန့ၣ် အါတက့ၢ် ပမ့ၢ်ကွၢ်က့ၤ ပမိၢ်သ့ၣ်တဖၣ် ပိာ်မုၣ်ပိာ်မၢၤသ့ၣ်တဖၣ် အဝဲသ့ၣ် ကျဲးစၢးမၤဂ့ၤ အမဲာ်သၣ်ဖိလၢသနၢ်ခါလီၤ. ဘၣ်ဆၣ်သနာ်က့ဒီး တၢ်တခါအံၤ ပမ့ၢ်စဉ်းစားကွၢ်န့ၣ် ဟီၣ်ခိၣ်န့ၣ် မၤဂ့ၤထီၣ်အသးလၢဟီၣ်ခိၣ်လီၤ. ပမ့ၢ်ဒၣ်ဟီၣ်ခိၣ်လီၤ. သ့ၣ်နီၣ်က့ၤသရၣ်ဒိၣ်ထူစီ, အဝဲတဲဝဲဒၣ် ဖဲနလုၢ်ထံအခါန့ၣ် နမ့ၢ်ထူၣ်နဃံၣ်န့ၣ် နဃံၣ်တဆၢဟဲထီၣ်အလံာ်လၢအလံာ်လၢလီၤ. ဟီၣ်န့ၣ်မ့ၢ်ဒၣ်ဟီၣ်ခိၣ်လီၤ. အဃိန့ၣ်ဒီး ပကျဲးစၢး မၤဃံမၤလၤမၤဂ့ၤပနီၢ်ခိ ဒ်ကစၢ်ယွၤအတၢ်ဘၣ်တ့အသိးန့ၣ်, နီၢ်သးစ့ၢ်ကီး ကစၢ်ယွၤကတဲာ်ကတီၤပှၤ, ဒ်သိးပနီၢ်သးအံၤကဃံလၤဝဲကဂ့ၤဝဲအဂီၢ်န့ၣ်, ကစၢ်ယွၤကတဲာ်ကတီၤပှၤခီဖျိလၢအကလုၢ်ကထါန့ၣ်လီၤ. အဃိန့ၣ်ဒီး တနံၤညါအံၤ ဃုထၢထီၣ်တၢ်ဂ့ၢ်မိၢ်ပှၢ် ပကလဲၤဒ်အမ့ၢ်ဝဲဒၣ် topical method ဘၣ်နီၤ, ပကမၤလိသကိး ပကဃုထၢထီၣ်တၢ်ဂ့ၢ်အခိၣ်တီတခါ ဒီးပကမၤလိသကိးန့ၣ်လီၤ. ယဃုထၢထီၣ်တၢ်ဂ့ၢ်န့ၣ် မ့ၢ်ဝဲဒၣ် receiving the word of God, တၢ်ဒိးန့ၢ်ယွၤအကလုၢ်ကထါန့ၣ်လီၤ. ဆၢကတီၢ်ခဲအံၤမ့ၢ် တၢ်မၤလိလံာ်စီဆှံအကတီၢ်, တၢ်မၤလိဒ်ပစံးတၢ်အသိး ကစၢ်ယွၤအကလုၢ်ကထါ. အဃိန့ၣ်ဒီး မ့ၢ်ပမၤန့ၢ်လံကစၢ်ယွၤအကလုၢ်ကထါကစီဒီဧါ. အလီၢ်အိၣ်လၢပကဘၣ် သမံသမိးလီၤက့ၤ ပနီၢ်သးအတၢ်အိၣ်အသး, တဘျီဘျီပလဲၤဘူၣ်ထီၣ်ဘါယွၤ, ပကနၣ်သရၣ်သမါသ့ၣ်တဖၣ်စံၣ်တဲၤတဲလီၤတၢ်, တဘျီပမံခ့, တဘျီဒုးပကွၢ် ပမဲာ်ချံပျူၤ, ပကွၢ်သရၣ်အမဲာ်, ဘၣ်ဆၣ်သနာ်က့ပသးန့ၣ် လဲၤတကျးဒၣ်ဒၣ်လီၤ. အဃိန့ၣ်ဒီး အလီၢ်အိၣ်လၢ ပကဘၣ်ဆိကမိၣ်ကွၢ်က့ၤ မ့ၢ်ပမၤန့ၢ်လံကစၢ်ယွၤအကလုၢ်ကထါ လၢပနီၢ်သးအတၢ်ဃံတၢ်လၤ, ပနီၢ်သးအတၢ်အိၣ်ဆူၣ်အိၣ်ချ့, ပနီၢ်သးအတၢ်ဂ့ၤတၢ်ဝါအကစီဒီဧါန့ၣ် အလီၢ်အိၣ်လၢပကဘၣ်ဆိကမိၣ်က့ၤန့ၣ်လီၤ. အဃိန့ၣ်ဒီး ပကမၤလိသကိးဘၣ်ထွဲဒီး တၢ်ဒိးန့ၢ်ယွၤအကလုၢ်ကထါန့ၣ် ပနၢ်ပၢၢ်အီၤဒ်လဲၣ်. တၢ်ဒိးန့ၢ်ယွၤအကလုၢ်ကထါန့ၣ် မ့ၢ်တၢ်မနုၤလဲၣ်. ပမၤန့ၢ်လံ ကစၢ်ယွၤအကလုၢ်ကထါ လၢပတၢ်အိၣ်မူပူၤ, ဒ်သိးပနီၢ်သးအံၤန့ၣ် ကဃံဝဲလၤဝဲ, ဒ်သိးပနီၢ်သးအံၤန့ၣ် ကအိၣ်ဆူၣ်အိၣ်ချ့, ဒ်သိးပနီၢ်သးအံၤ ကဂ့ၤဝဲဝါဝဲအဂီၢ်န့ၣ်, မ့ၢ်ပဒိးန့ၢ်လံ ယွၤအကလုၢ်ကထါကစီဒီလံဧါန့ၣ်, ပကမၤလိသကိး ဘၣ်ထွဲဒီးတၢ်မၤလိတခါအံၤန့ၣ်လီၤ. အဃိန့ၣ်ဒီး ဖဲပမၤလိ topical method အခါန့ၣ် ပဃုထၢထီၣ်အခိၣ်တီတခါ, ဒီးပကဘၣ်ဃုထၢစ့ၢ်ကီးလံာ်စီဆှံ အတၢ်ဘၣ်ထွဲသ့ၣ်တဖၣ် လၢပကမၤလိသကိး တၢ်ဂ့ၢ်မိၢ်ပှၢ်တခါအံၤန့ၣ်လီၤ. အဃိန့ၣ်ဒီး ယဃုထၢထီၣ်လံာ်စီဆှံ တၢတခါ ဒီးယဒုးကဲထီၣ်လၢတၢ်ကလုၢ်ထူန့ၣ်မ့ၢ်ဝဲဒၣ် ထါစံးထီၣ်ပတြၢၤ 119 အဆၢဖိ 1 န့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 1 န့ၣ်တဲဝဲဒၣ်, ပှၤလၢအလၢအပှဲၤလၢကျဲန့ၣ်, ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ပှၤလၢအလၢအပှဲၤလၢကျဲစံးတၢ်န့ၣ်, တမ့ၢ်လၢ ပလဲၤတၢ်ဒ်ပသးအတၢ်အဲၣ်ဒိးအသိးဘၣ်. မ့မ့ၢ်တခီန့ၣ် ပှၤကွဲးထါအတၢ်ပာ်ဖျါ ပှၤလၢအလဲၤအလၢအပှဲၤလၢကျဲန့ၣ် မ့ၢ်ပှၤတဂၤလၢ အလဲၤတၢ်လၢယွၤအကလုၢ်ကထါ အတၢ်မ့ၢ်တၢ်တီအပူၤန့ၣ်လီၤ. တဘျီန့ၣ် သရၣ်ဖးဒိၣ် Charles Wesley န့ၣ် ပှၤသးစၢ်တဂၤအီၤသူကွၢ်အီၤ, သရၣ်ဖးဒိၣ်ဧၢ, ဘၣ်ထွဲဒီး theology အဂ့ၢ်န့ၣ် ယနၢ်ပၢၢ်အီၤတထီၣ်ဘးဘၣ်. အဃိန့ၣ်ဒီး ယအဲၣ်ဒိးသ့ၣ်ညါထဲတခါလၢ နကတဲပျးယၤလၢတၢ်ကတိၤဖုၣ်ဖုၣ်ဖိ, ပှၤခရံာ်ဖိအတၢ်အိၣ်မူန့ၣ် မ့ၢ်တၢ်အိၣ်မူဒ်လဲၣ်. သရၣ်ဖးဒိၣ်န့ၣ်တဲဆၢက့ၤဝဲဒၣ်, တၢ်လၢပှၤခရံာ်ဖိအတၢ်အိၣ်မူန့ၣ် မ့ၢ်ပှၤတဂၤလၢအသ့ၣ်ညါကျဲအဘၣ်လၢကဘၣ်လဲၤဝဲ, ဒီးလဲၤတၢ်လၢကျဲအဝဲန့ၣ်အဖီခိၣ် ပှဲၤဒီးတၢ်သူၣ်ခုသးခုန့ၣ်လီၤ. အဃိန့ၣ်ဒီး တၢ်ဒိးန့ၢ်ယွၤအကလုၢ်ကထါန့ၣ် ပကဘၣ်မ့ၢ်ပှၤလၢအလၢအပှဲၤ လၢပတၢ်လဲၤတၢ်လၢကစၢ်ယွၤအကလုၢ်ကထါအပူၤန့ၣ်လီၤ. အဃိန့ၣ်ဒီး ပကလဲၤဆူတၢ်မၤလိ တၢ်လၢတၢ်ဒိးန့ၢ်ယွၤအကလုၢ်ကထါန့ၣ် သန့ၤထီၣ်အသးလၢ တၢ်ဂ့ၢ်သၢခါအဖီခိၣ်န့ၣ်လီၤ. တၢတခါန့ၣ် မ့ၢ်ဝဲဒၣ် thirst, hunger, တၢ်သူၣ်ဝံၣ်သးစ့ၤ ဒီးတၢ်သူပသး ပှၤလၢအကဒိးန့ၢ်ကစၢ်ယွၤအကလုၢ်ကထါတဂၤန့ၣ် အခီၣ်ထံးခီၣ်ဘိန့ၣ် အဝဲကဘၣ်အိၣ်ဒီးတၢ်သူအသးလၢယွၤအကလုၢ်ကထါန့ၣ်လီၤ. ပမ့ၢ်ကွၢ်က့ၤ ပှၤလၢတအိၣ်ဒီးတၢ်သူအသး, ပှၤလၢအတအိၣ်ဒီးတၢ်အဲၣ်ဒိးအီၣ်တၢ်အီတၢ်န့ၣ် မ့ၢ်ပှၤဒ်လဲၣ်တကလုာ်လဲၣ်. ယဝဲၢ်မုၢ်သရၣ်မုၣ်တဘိ ယမူသူကွၢ် တၢ်လၢပှၤလၢအတအဲၣ်ဒိးအီၣ်တၢ်, ပှၤလၢအတအဲၣ်ဒိးအီတၢ်, တအိၣ်ဒီးတၢ်သူသး တအိၣ်ဒီးတၢ်သးဝံၣ်သးစ့ၤန့ၣ် ပှၤခံမျိုး, တၢတမျိုးန့ၣ် ပှၤလၢအဆါ, ပှၤလၢအိၣ်တဆူၣ်အိၣ်တချ့တဂၤန့ၣ် နလဲၤဒုးအီၣ်တၢ်မနုၤဘၣ် တအဲၣ်ဒိးအီၣ်ဘၣ်, အကိာ်ပူၤတဘဲဘၣ်, တအဲၣ်ဒိးအီၣ်တၢ် လၢညါ ယအိၣ်တဆူၣ်အခါန့ၣ် ယသရၣ်မုၣ်န့ၣ် အဝဲတဲ နကအီၣ်တၢ်မနုၤလဲၣ်, နအဲၣ်ဒိးအီၣ်တၢ်မနုၤလဲၣ်, အဝဲမၤန့ၢ်ယၤတခါတခါ, နအိၣ်ဆူၣ်ဒီးတဘျီ တမၤန့ၢ်နၤတၢ်နီတမံၤလၢၤ. အဃိန့ၣ်ဒီး ပ ပှၤလၢအတအဲၣ်ဒိးအီၣ်တၢ်, ပှၤလၢတအိၣ်ဒီးတၢ်သးဝံသးစ့ၤန့ၣ် မ့ၢ်ပှၤလၢအဆူၣ်အဆါလီၤ. အဃိန့ၣ် ပမ့မ့ၢ်ပှၤလၢအတအဲၣ်ဒိးကစၢ်ယွၤအကလုၢ်ကထါ, ပမ့ၢ်တအိၣ်ဒီးတၢ်သူၣ်ဝံသးစ့ၤ, တၢ်သူပသးလၢကစၢ်ယွၤအကလုၢ်ကထါန့ၣ် အလီၢ်အိၣ်လၢပကဘၣ်သ့ၣ်ညါက့ၤလၢ ပနီၢ်သးန့ၣ် ဆါလံ, တအိၣ်ဆူၣ်အိၣ်ချ့လၢၤဘၣ်. ဒီးပှၤခံကလုာ်တကလုာ်လၢ တၢ်သးဝံသးစ့ၤတအိၣ်, တၢ်သူအသးတအိၣ်န့ၣ် မ့ၢ်ဒၣ်ပှၤလၢအသံလီၤ. ပှၤသံတဂၤန့ၣ် နလဲၤဒုးအီၣ်တၢ်မနုၤမးတအဲၣ်ဒိးအီၣ်ဝဲဘၣ်. အဃိန့ၣ်ဒီး အလီၢ်အိၣ်လၢပမ့ၢ်ကွၢ်က့ၤ ပတၢ်အိၣ်မူန့ၣ် ပမ့ၢ်တအိၣ်ဒီးတၢ်သူပသး တၢ်သးဝံသးစ့ၤလၢကစၢ်ယွၤအကလုၢ်ကထါန့ၣ် ပကဘၣ်သ့ၣ်ညါ ယမ့ၢ်ပှၤလၢအဘၣ်ဆူးဘၣ်ဆါလၢနီၢ်သးလံ. မ့ၢ်ပိာ်တစဲးဒုး ယမ့ၢ်ပှၤလၢအသံလၢနီၢ်သးတဂၤလံန့ၣ် အလီၢ်အိၣ်လၢပကဘၣ်သ့ၣ်ညါက့ၤန့ၣ်လီၤ. ဒီးပာ်ဖှိၣ်ထီၣ်သးခံမံၤတမံၤလၢတၢ်ဒိးန့ၢ်ယွၤအကလုၢ်ကထါန့ၣ်မ့ၢ်ဒၣ်တၢ်နာ်လီၤ. Faith. ပမ့ၢ်ကွၢ်က့ၤ ပလံာ်စီဆှံ ကစၢ်ယွၤအကလုၢ်ကထါဝံၤန့ၣ် ပဝဲသ့ၣ်ပှၤခရံာ်ဖိသ့ၣ်တဖၣ်န့ၣ် ပနာ်အီၤလၢအမ့ၢ်ကစၢ်ယွၤအကလုၢ်ကထါ, မ့ၢ်တၢ်မ့ၢ်တၢ်တီ. ဘၣ်ဆၣ်သနာ်က့ဒီး ပမ့ၢ်မၢပှၤအံၣ်တဃၣ်ဖိသ့ၣ်တဖၣ်ဖးန့ၣ် အဝဲသ့ၣ်ကထံၣ်ဝဲဒၣ်လၢမ့ၢ်လံာ်တဘ့ၣ်လီၤ. မ့ၢ်လံာ်လၢအဂ့ၤလီၤ. မ့ၢ်လံာ်တဘ့ၣ်လၢအနဲၣ်ပှၤကျဲသိၣ်က့ၤသီက့ၤတၢ်. ဘၣ်ဆၣ်သနာ်က့ဒီး အဝဲသ့ၣ်တသ့ၣ်ညါဝဲလၢအမ့ၢ်ယွၤအကလုၢ်ကထါ အတၢ်မ့ၢ်တၢ်တီဘၣ်. မ့ၢ်တခီပဝဲသ့ၣ်ပှၤစူၢ်က့ၤနာ်က့ၤတၢ်တဖၣ် ဒ်ပတဲလီၤပသးလၢပမ့ၢ်ပှၤစူၢ်က့ၤနာ်က့ၤတၢ်အဃိန့ၣ် ယအဲၣ်ဒိးသံကွၢ်ယဒီပုၢ်ဒီဝဲၢ်သ့ၣ်တဖၣ်, ပဝဲသ့ၣ်ဘျၢထံခရံာ်ဖိအတၢ်စူၢ်တၢ်နာ်မိၢ်ပှၢ်အခီၣ်ထံးကတၢၢ်တခါန့ၣ် မ့ၢ်တၢ်မနုၤလဲၣ်. ဘၣ်ထွဲဒီးလံာ်စီဆှံလီၤ. လံာ်စီဆှံန့ၣ် ပနာ်အီၤလၢအမ့ၢ်ယွၤအကလုၢ်ကထါ အိၣ်ဒီးအစိကမီၤ. အဃိန့ၣ်ဒီး ပနာ်အီၤလၢအမ့ၢ်ကစၢ်ယွၤအကလုၢ်ကထါ တၢ်နာ် ဒီးသၢခါတခါလၢအပာ်ဖှိၣ်ထီၣ်သးန့ၣ် မ့ၢ်တၢ်ဒိကနၣ်မၤထွဲန့ၣ်လီၤ. တၢ်ဒိးန့ၢ်ယွၤအကလုၢ်ကထါစံးတၢ်န့ၣ် ပာ်ဖှိၣ်ထီၣ်အသးလၢတၢ်သၢခါအံၤ, တၢ်သၢခါအံၤန့ၣ် တၢတခါန့ၣ်မ့ၢ်ဒၣ် တၢ်သူပသးလၢကစၢ်ယွၤအကလုၢ်ကထါ, ဒီးခံခါတခါန့ၣ်မ့ၢ်တၢ်နာ်န့ၢ်ကစၢ်ယွၤအကလုၢ်ကထါ, ဒီးသၢခါတခါန့ၣ်မ့ၢ်ဒၣ် တၢ်ဒိကနၣ်မၤထွဲ ဒ်ကစၢ်ယွၤအကလုၢ်ကထါ အတၢ်နဲၣ်ပှၤကျဲအသိးန့ၣ်လီၤ. အဃိန့ၣ်ဒီး လံာ်စီဆှံခံဆၢတဆၢလၢပကမၤလိသကိးဘၣ်ထွဲဒီး တၢ်ဒိးန့ၢ်ယွၤအကလုၢ်ကထါန့ၣ် ဖျါဖဲလံာ်လူၤကၣ်အဆၢဖးဒိၣ် 19, လံာ်လူၤကၣ်အဆၢဖးဒိၣ် 19 အဆၢဖိ 1 တုၤလၢ 10 န့ၣ် လံာ်လူၤကၣ်အဆၢဖးဒိၣ် 19 အဆၢဖိ 1 တုၤလၢ 10 န့ၣ် ပကကွၢ်သကိးဘၣ်နီၤ, ယကဖးဖျါထီၣ်. လံာ်လူၤကၣ်အဆၢဖးဒိၣ် 19 အဆၢဖိ 1 တုၤလၢ 10, ဒီးလဲၤခီဂာ်ယရံၤဃိ, ဒီးကွၢ်ကွၢ်, ပှၤကိးဝဲအမံၤလၢစီၤၡၤဃဲအိၣ်တဂၤလီၤ. ဒီးအဝဲဒၣ်မ့ၢ်ပှၤဃ့သွဲအခိၣ်, ဒီးမ့ၢ်ပှၤအထူးအတီၤလီၤ. ဒီးယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ်လၢပှၤဂီၢ်မုၢ်အဃိလီၤ. အဂ့ၢ်ဒ်အံၤ, အနီၢ်ဖုၣ်လီၤ. ဒီးလဲၤဃ့ၢ်ဝဲလၢညါ, ဒီးလဲၤထီၣ်လၢ သိဝံၣ်ဒၢတထံးအခံ, ဒ်သိးအကထံၣ်ဘၣ်အီၤလီၤ. အဂ့ၢ်ဒ်အံၤ, ကဟဲတ့ၢ်ဝဲလၢကျဲန့ၣ်လီၤ. ဒီးတုၤယ့ၣ်ၡူးလဲၤတုၤအလီၢ်ဖဲန့ၣ်ဒီး, ကွၢ်ထီၣ်ဒီးထံၣ်အီၤဒီးစံးဘၣ်အီၤ, စီၤၡၤဃဲဧၢ, ယူၢ်လီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. ဒီးယူၢ်လီၤချ့ချ့, ဒီးတူၢ်လိာ်အီၤလၢအသူၣ်ခုသးခုလီၤ. ဒီးပှၤထံၣ်ဝဲ, ဒီးကဒူးကဒ့ၣ်တၢ်ခဲလၢာ်, ဒီးစံးဝဲဒၣ်, လၢအလဲၤနုာ်ဆူပှၤတၢ်ဒဲးဘးဖိအအိၣ်, ဒ်သိးကမံဝဲလၢအဟံၣ်ပူၤလီၤ. ဒီးစီၤၡၤဃဲဆၢထၢၣ်ဒီးစံးဘၣ်ကစၢ်န့ၣ်, ကွၢ်ကွၢ်, ကစၢ်ဧၢ, ယစုလီၢ်ယခီၣ်ခိၣ်ခံပူန့ၣ်, ယဟ့ၣ်လီၤပှၤဖှီၣ်ဖိယာ်ဖိတပူလီၤ. ဒီးယမ့ၢ်အီၣ်ကဘျံးကဘျၣ်ပှၤတဂၤအတၢ်တမံၤမံၤဒီး, ယဟ့ၣ်လီၤက့ၤအီၤအါန့ၢ်အလီၢ်လွံၢ်စးလီၤ. ဒီးယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤ လၢမုၢ်မဆါတနံၤအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲ ဒ်သိးအကဃုန့ၢ်, ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. အဃိန့ၣ် ပမ့ၢ်ကွၢ်က့ၤဘၣ်ထွဲဒီး စီၤၡဃဲအဂ့ၢ်ဝဲန့ၣ်, စီၤၡဃဲန့ၣ် အတၢ်လီၤဆီမနုၤလဲၣ်. အါတက့ၢ်ဘၣ်ဒီး ပမ့ၢ်ကွၢ်န့ၣ် ပထံၣ်တၢ်ထဲပှၤအတၢ်ဂံၢ်စၢ်ဘါစၢ်, အဃိန့ၣ်ဒီး ပအဲၣ်ဒိးဒုးနဲၣ်က့ၤ, စီၤၡဃဲန့ၣ် မ့ၢ်ပှၤတဂၤလၢအသူၣ်ဝံၣ်သးစ့ၤ ဆၣ်ငတ်, အဃိန့ၣ် တၢ်လၢကစၢ်ယွၤအကလုၢ်ကထါ ဖဲပတဲအီၤအခါန့ၣ် တဘျီန့ၣ် ပဆိကမိၣ်တၢ်ထဲလၢလံာ်စီဆှံလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်ကထါန့ၣ် မ့ၢ်တၢ်မနုၤဒ်လဲၣ်. မ့ၢ်ဒၣ်ကစၢ်ခရံာ်လီၤ. ကစၢ်ခရံာ်န့ၣ်မ့ၢ်ယွၤအကလုၢ်ကထါ. အဃိန့ၣ် စီၤၡဃဲန့ၣ် အဝဲတၢ်သူၣ်ဝံၣ်သးစ့ၤအသးလၢအကထံၣ်ဘၣ်ကစၢ်ခရံာ်လီၤ. ဒ်ပစံးတၢ်အသိး အဝဲကဒိးန့ၢ်ဘၣ်ကစၢ်အကလုၢ်ကထါလီၤ. The Word of God. ကစၢ်ခရံာ်န့ၣ်မ့ၢ်စ့ၢ်ကီး ကစၢ်အကလုၢ်ကထါလီၤ. လၢထံလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. အဝဲန့ၣ် ပာ်ဖျါထီၣ်ကစၢ်ခရံာ်. အဃိန့ၣ်ဒီး ကစၢ်ယွၤအကလုၢ်ကထါန့ၣ်မ့ၢ်စ့ၢ်ကီး ကစၢ်ခရံာ်လီၤ. အဃိန့ၣ် စီၤၡဃဲန့ၣ် မ့ၢ်ပှၤတဂၤလၢအသူၣ်ဝံၣ်သးစ့ၤ တၢ်သူအသးလၢအကထံၣ်ဘၣ်ကစၢ်ခရံာ်လီၤ. အကဒိးန့ၢ်ဘၣ်ကစၢ်ယွၤအကလုၢ်ကထါလီၤ. ဖဲန့ၣ်န့ၣ် ပထံၣ်ဘၣ်လၢကစၢ်ခရံာ်တဲအီၤ, စီၤၡဃဲဧၢ, ယူၢ်လီၤချ့ချ့တက့ၢ်. ခဲမုၢ်ဆါအံၤ ယဘၣ်အိၣ်ကတီၤလၢနဟံၣ်ပူၤလီၤ. အဝဲန့ၣ်မ့ၢ်ကစၢ်အကလုၢ်ကထါ, ကစၢ်အတၢ်ကတိၤ, တဘျီဃီန့ၣ် အဝဲအိၣ်ဒီးတၢ်နာ်လီၤ. နာ်ဝဲတဘျီဃီအဃိန့ၣ် ပထံၣ်ဘၣ်လၢ အဝဲယူၢ်လီၤလၢသ့ၣ်အလိၤ, ဒီးက့ၤဆူအဟံၣ်လၢတၢ်သူၣ်ခုသးခုလီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်စူၢ်တၢ်နာ်န့ၣ် ပမ့ၢ်ဘၣ်ပာ်ဖျါထီၣ်လၢလံာ်စီဆှံပူၤန့ၣ် အိၣ်အါတီၤလီၤ. ပမ့ၢ်ကွၢ်က့ၤ ပှၤမဲာ်တထံၣ်တၢ်ခံဂၤန့ၣ် လံာ်မးသဲအဆၢဖးဒိၣ် 9 အပူၤန့ၣ်, လံာ်မးသဲအဆၢဖးဒိၣ် 9 အဆၢဖိ 27 ဒီး 28 ဖဲန့ၣ်န့ၣ် ပကထံၣ်ဘၣ်ပှၤမဲာ်ဘျီၣ်ခံဂၤန့ၣ် ပိာ်ထီၣ်ကစၢ်ခရံာ်အခံ, ဒီးကစၢ်ခရံာ်သ့ၣ်ညါ, ဒီးကစၢ်ခရံာ်တဲဘၣ်ဝဲသ့ၣ်, သုအဲၣ်ဒိးလၢယကမၤန့ၢ်သုတၢ်မနုၤလဲၣ်. ပမ့ၢ်ကွၢ်ဖဲ လံာ်မးသဲအဆၢဖးဒိၣ် 9 အဆၢဖိ 27 ဒီး 28 ဒီးတုၤယ့ၣ်ၡူးဟးထီၣ်ကွံာ်ဖဲန့ၣ်ဒီး ပှၤမဲာ်ဘျီၣ်ခံဂၤဟဲပိာ်ထီၣ်အခံ, ဒီးကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, သူၣ်ကညီၤသးကညီၤလၢ်ပှၤတက့ၢ်. ဒီးတုၤအလဲၤနုာ်ဆူဟံၣ်ပူၤဒီး ပှၤမဲာ်ဘျီၣ်တဖၣ်န့ၣ် ဟဲဆူအအိၣ်ဒီး ယ့ၣ်ၡူးစံးဘၣ်အီၤ, ကစၢ်ခရံာ်တဲအဝဲသ့ၣ်လၢ သုနာ်လၢယမၤတၢ်အံၤသ့စ့ၢ်ကီးဧါ. သုနာ်လၢယမၤတၢ်အံၤသ့စ့ၢ်ကီးဧါ. အဃိန့ၣ် အလီၢ်လၢပကဘၣ်နာ်န့ၢ်ကစၢ်ယွၤအကလုၢ်ကထါ, မုၢ်မဆါတနံၤအံၤ ပမ့ၢ်ကွၢ်က့ၤ တၢ်ဆၢကတီၢ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်လဲၤထီၣ်လဲၤထီအဃိန့ၣ်, တဘျီဘျီန့ၣ် မ့ၢ်တၢ်လၢအဒုးအိၣ်ထီၣ်တၢ်သးဒ့ဒီ, လံာ်စီဆှံတၢ်ကွဲးတခါအံၤန့ၣ် မ့ၢ်အဘၣ်ကစီဒီဧါ. ယတ့ၢ်သကိးပှၤကူၣ်ဘၣ်ကူၣ်သ့တဂၤ, မ့ၢ်ပှၤတဂၤလၢအဖျိထီၣ်လံာ်စီဆှံကၠိလီၤ. ဘၣ်ဆၣ်သနာ်က့လၢခံန့ၣ် အဝဲတနာ်ဝဲလံာ်စီဆှံလၢၤဘၣ်. ဘၣ်မနုၤလဲၣ်န့ၣ် အဝဲဖးဝဲဒၣ် လံာ် 1 မိၤၡ့အဆၢဖးဒိၣ် 1 တုၤလၢအဆၢဖိ 11 ဝံၤအလီၢ်ခံန့ၣ် တဲဝဲဒၣ် ယတနာ်လံာ်စီဆှံလၢၤဘၣ်. မ့ၢ်တၢ်လၢအလီၤသးအုးဒိၣ်မးလီၤ. အဃိန့ၣ်ဒီး အလိၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ် လၢလၢပှဲၤပှဲၤလီၤ. ကစၢ်ယွၤအကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီလီၤ. ကစၢ်ယွၤအကလုၢ်ကထါန့ၣ် မ့ၢ်တၢ်အုၣ်အသးလီၤ. မ့ၢ်ယွၤအတၢ်အုၣ်အသး. အဃိန့ၣ် မ့ၢ်ပနာ်ကစီဒီဧါ. ပှၤတဂၤလၢအကဒိးန့ၢ်ကစၢ်ယွၤအကလုၢ်ကထါန့ၣ် မ့ၢ်တအိၣ်ဒီးတၢ်နာ်န့ၣ် အဝဲဒိးန့ၢ်ဝဲတသ့ဘၣ်. အဃိန့ၣ်ဒီးပမ့ၢ်ကွၢ်က့ၤ ဘၣ်ထွဲဒီး ပဒိၣ်တဂၤလၢအိၣ်လၢကပ့ၤရနံၤ, အဝဲနၢ်ဟူဝဲကစၢ်ခရံာ်လဲၤဆူကၤလံၤလါလံန့ၣ် အဖိခွါဆါနးမးအဃိန့ၣ် အဝဲလဲၤဃုထံၣ်ဝဲဒၣ်ကစၢ်ခရံာ် ဒ်သိးကစၢ်ခရံာ်ကဟဲဒီးမၤဘျါက့ၤအဖိခွါလီၤ. ဘၣ်ဆၣ်သနာ်က့ ကစၢ်ခရံာ်မးတပိာ်အခံဘၣ်. ကစၢ်ခရံာ်တဲအီၤက့ၤ, နဖိခွါကိးညၣ်ထီၣ်လံ. ထဲကစၢ်ခရံာ်အတၢ်ကတိၤန့ၣ် အဝဲနာ်ဝဲ. ပမ့ၢ်အိၣ်ဘၣ်လၢပှၤပဒိၣ်တဂၤအံၤအလီၢ်န့ၣ် ပကတဲဒ်လဲၣ်, ပကဆိကမိၣ်ဒ်လဲၣ်. ပအဲၣ်ဒိးလၢကစၢ်ခရံာ်န့ၣ် ကဟဲပိာ်ပခံ, ကဟဲမၤဘျါက့ၤပဖိခွါ, ကဟဲပာ်ထီၣ်အစုလၢအလိၤ, ကဃ့တၢ်လၢကစၢ်ယွၤ, အဖိခွါတဂၤအံၤန့ၣ် ကကိးညၣ်ထီၣ်ဝဲ. ဘၣ်ဆၣ်သနာ်က့ဒီး ကစၢ်ခရံာ်မးတပိာ်အခံဘၣ်. ကစၢ်ခရံာ်တဲအီၤက့ၤ, နဖိခွါကိးညၣ်ထီၣ်လံ. တဘျီဃီန့ၣ် အဝဲက့ၤဝဲလီၤ. အဝဲမ့ၢ်တၢ်နာ်, ဝဲပနာ်ဒ်န့ၣ်စ့ၢ်ကီး. တဘျီပတၢ်အိၣ်မူပတၢ်လဲၤခီဖျိန့ၣ် အါတၢ်တခါအံၤ အါတက့ၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ် logic, ယုတ္တိဗေဒ, ယုတ္တိရှိမှ, တဘျီပှၤအံၤတဃၣ်ဖိသ့ၣ်တဖၣ်တဲ သုပှၤခရံာ်ဖိအတၢ်စူၢ်တၢ်နာ်န့ၣ် စိတ်ကူးယဉ်, တဘျီ ယလဲၤဟ့ၣ်တၢ်သိၣ်လိလၢ လၢၢ်ဒိၣ်ဖဲန့ၣ်န့ၣ်, လၢၢ်ဒိၣ်ဖဲန့ၣ်န့ၣ် သးစၢ်အတၢ်မၤလိ, ပှၤသးစၢ်အကျါန့ၣ်တဂၤန့ၣ် အဝဲကတိၤတၢ်သ့, အမဲအ့ၣ်ပျ့ၤသွဲး, တဲတၢ်အါ, သံကွၢ်တၢ်အါ, မၤလိတၢ်ယဲန့ၣ် အဝဲတဲဒၣ်သရၣ်ဒီး တၢ်လၢကစၢ်ခရံာ်န့ၣ်ဘၣ်ဒီး အဝဲဘျၢထံဝံၤဒီး ဟဲက့ၤထီၣ်လၢထံကျါန့ၣ် တဲတၢ်မနုၤလဲၣ်. တခါအံၤတထံၣ်ဝံၤဒီး ကစၢ်ခရံာ်တတဲတၢ်နီတမံၤဘၣ်န့ၣ် လၢမူခိၣ်အိးထီၣ်အသးဒီး သးစီဆှံဟဲလီၤဒ်ထိၣ်လွံၢ်အသိး, တၢ်ကလုၢ်သီၣ်လၢမူခိၣ်လၢ အအံၤမ့ၢ်ယဖိခွါလၢယအဲၣ်အီၤဘၣ်ယသးလၢအီၣ်လီၤအဃိန့ၣ်လီၤ. ကစၢ်ခရံာ်တဲတၢ်အိၣ်ဒီး ဒီးကစၢ်ခရံာ်တဲမနုၤလဲၣ်, တဲပျးယၤအီၤ. အဝဲတဲဒၣ် ကစၢ်ခရံာ်ဟဲက့ၤထီၣ်လၢထံကျါဝံၤဒီးတဲဝဲဒၣ် ချမ်းတယ်. ဟါ ယတဲအဝဲန့ၣ်တပာ်ဘၣ်, လံာ်စီဆှံပူၤတပာ်ဘၣ်, မ့ၢ်သရၣ်ဒီး ယစိတ်ကူးယဉ်ကွာ တဲဒၣ်. တၢ်လၢပဝဲသ့ၣ် ပပှၤခရံာ်ဖိအတၢ်စူၢ်တၢ်နာ် တမ့ၢ်စိတ်ကူးယဉ်ဘၣ်. ဒ်ကစၢ်ယွၤအကလုၢ်ကထါအတၢ်တဲပှၤအသိးန့ၣ် ပနာ်အီၤလီၤ. အဝဲမ့ၢ်တၢ်တခါလၢ အဘၣ်ထွဲဒီးတၢ်နာ်န့ၣ်လီၤ. ဒ်န့ၣ်အသိး မ့ၢ်ကွၢ်က့ၤပိာ်မုၣ်တဂၤလၢတၢ်ဆါသွံၣ် နံၣ်အါလါအါအပူၤလီၤ ကျိၣ်စ့သ့ၣ်တဖၣ်လၢ ဘၣ်ဆၣ်အဝဲနာ်ဝဲထဲလၢ မ့ၢ်ထီၣ်ဘၣ်ကစၢ်ခရံာ်, တမ့ၢ်ကစၢ်ခရံာ်အနီၢ်ကစၢ်ဒံးဘၣ်, မ့ၢ်ထီၣ်ဘၣ်ထဲကစၢ်ခရံာ်အဆ့နွံန့ၣ် အတၢ်ဆါအံၤန့ၣ်ကဘျါလီၤ. အဃိန့ၣ်ကစၢ်ခရံာ်တဲအီၤ နတၢ်နာ်န့ၣ် မၤဘျါက့ၤလံနၤလံ. အဃိန့ၣ်ဒီး မ့ၢ်ပအိၣ်ဒီးတၢ်နာ်ထဲလဲၣ်, ဒ်သိးပကဒိးန့ၢ် ယွၤအကလုၢ်ကထါလၢပတၢ်အိၣ်မူပူၤ လၢကစၢ်ယွၤကမၤဂ့ၤထီၣ်က့ၤ ပနီၢ်သးအက့ၢ်အဂီၤ, ကမၤဃံမၤလၤပနီၢ်သးအက့ၢ်အဂီၤန့ၣ် ပကဘၣ်မ့ၢ်ပှၤလၢအိၣ်ဒီးတၢ်နာ် ဒ်သိးပကဒိးန့ၢ်ယွၤအကလုၢ်ကထါန့ၣ်လီၤ. ဒီးသၢခါတခါလၢအမ့ၢ်ဝဲဒၣ်တၢ်ဒိကနၣ်မၤထွဲ, တၢ်ဒိကနၣ်မၤထွဲန့ၣ် ပနၢ်ပၢၢ်အီၤဒ်လဲၣ်. ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ထွဲဒီးလၢလံာ်မၤကူးအပူၤ, လံာ်မၤကူးအဆၢဖးဒိၣ် 5, လံာ်မၤကူးအဆၢဖးဒိၣ် 5 အဆၢဖိ 18, ဒီးတုၤအလဲၤနုာ်လၢကဘီပူၤဒီး ပှၤလၢတၢ်နါအိၣ်တ့ၢ်လၢအလိၤတဂၤန့ၣ် ဃ့ကညးအီၤဒ်သိးအကအိၣ်ဒီးအီၤလီၤ. ပှၤလၢတၢ်နါဒိးအီၤတဂၤအံၤန့ၣ် မ့ၢ်ပှၤတဂၤလၢကစၢ်ခရံာ်မၤဘျါက့ၤအီၤ. ပကတဲဒ်မးလၢ တၢ်နါ, တၢ်နါလ့ကူဘၣ်, တၢ်နါအါဒု ပှၤစၢဃာ်အီၤလၢထးသွဲဒၣ်လဲာ်န့ၣ်တန့ၢ်ဘၣ်, မၤထီၣ်တဲာ်ကွံာ်ထးသွဲ, ဒ်န့ၣ်အသိး အနီၢ်ကစၢ်ဒၣ်ဝဲန့ၣ် မၤဆါလီၤအသး, ဒီးဘၣ်အိၣ်လၢတၢ်သွၣ်ခိၣ်, ပှၤမၤဘူၣ်အီၤလၢတဘူၣ်ဘၣ်. အဃိန့ၣ်ဒီး မ့ၢ်ပှၤတဂၤလၢ အဘၣ်တၢ်စၢဃာ်အီၤလၢတၢ်နာ် အဃိန့ၣ် မုၢ်မဆါတနံၤညါအလီၢ်လၢပကဘၣ်သ့ၣ်ညါက့ၤပတၢ်အိၣ်မူန့ၣ် တၢ်စၢဃာ်သ့ၣ်တဖၣ်အိၣ်အါမး, ပှၤဂၤလၢမၤစၢၤပှၤတသ့ဘၣ်, ပနီၢ်ပကစၢ်လၢပမၤစၢၤလိာ်ပသးတသ့ဘၣ်. ဘၣ်ဆၣ်သနာ်က့ဒီး ပှၤလၢအမၤစၢၤပှၤသ့ မၤထူၣ်ဖျဲးပှၤသ့န့ၣ်, မၤဘျါက့ၤပှၤသ့န့ၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲမၤဘျါက့ၤဝဲဒၣ် ပှၤလၢတၢ်နါဒိးအီၤတဂၤအံၤ ဝံၤအလီၢ်ခံန့ၣ် ပှၤတဂၤအံၤမ့ၢ်ပှၤသးစၢ်လီၤ. အဃိန့ၣ် ခီဖျိလၢ ပှၤကမျၢၢ်သ့ၣ်တဖၣ်န့ၣ် အဝဲထံၣ်ဧါ ကစၢ်ခရံာ်န့ၣ် နီၢ်ဟးထီၣ်ကွံာ်တၢ်နါ, တၢ်နါယဲလဲၤနုာ်လၢထီၣ်တဆၢပူၤ ထီၣ်တဆၢ စံၣ်လီၤလၢထံကျိပူၤဒီးသံခဲလၢာ်. အဃိန့ၣ် ပှၤဂီၢ်မုၢ်ဆၢန့ၣ် အဝဲသ့ၣ်ဘၣ်ယိၣ်ဝဲလၢ ကစၢ်ခရံာ်တၢ်ဟဲတဘျီညါအံၤန့ၣ် ကဲထီၣ်တၢ်ကီတၢ်ခဲလၢပဂီၢ် ပထီၣ်တဆၢသံ တဘျီ ပဟံၣ်ပဃီတၢ်လဲၣ်န့ၣ် ခဲကမဲာ်အူကအီၣ်ဧါတဲတဘၣ်. အဝဲသ့ၣ်နီၢ်ဟးထီၣ်ဝဲဒၣ်ကစၢ်ခရံာ်, ဒီးကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အဝဲသ့ၣ်ဟးထီၣ်, ဒီးထီၣ်လၢကဘီပူၤဒ်သိးကဟးထီၣ် ဖဲန့ၣ်အခါန့ၣ် ပှၤလၢတၢ်နါဒိးအီၤတဂၤန့ၣ် အဝဲဟဲဆူကစၢ်ခရံာ်အအိၣ်, အဝဲဟဲဆူကစၢ် အဝဲသူၣ်ခုသးခု, ဒီးစံးဘျုးကစၢ်ခရံာ်, ဒီးဃ့ကစၢ်ခရံာ်တၢ်ပျဲလၢကပိာ်ကစၢ်ခရံာ်အခံလီၤ. ဘၣ်ဆၣ်သနာ်က့ဖဲန့ၣ် ပကထံၣ်ဘၣ် တၢ်လီၤဆီ, ကစၢ်ခရံာ်တမၢအပိာ်အခံဘၣ်. ကစၢ်ခရံာ်တဲအီၤတၢ်မနုၤလဲၣ်န့ၣ် ပကဆဲးဖးကွၢ်ဆူညါန့ၣ်, ဒီးတဒုးအိၣ်အီၤဘၣ်, မ့မ့ၢ်စံးဘၣ်အီၤ, က့ၤက့ၤဆူနဟံၣ် ဆူနတံၤနသကိး, ဒီးဖဲဒၣ်ကစၢ်မၤနၤဒီးသးကညီၤနၤန့ၣ် စံးဘၣ်တဲဘၣ်အဝဲသ့ၣ်တက့ၢ်. အဝံမ့ၢ်တၢ်တခါလၢအပာ်ဖျါထီၣ်လၢ အဝဲန့ၣ်ကဘၣ်မ့ၢ်ပှၤတဂၤလၢအကဲထီၣ်တၢ်အုၣ်အသး, တၢ်အုၣ်အသး ကစၢ်ခရံာ်အတၢ်တဲအီၤအတၢ်ကတိၤအံၤန့ၣ် အဝဲဒိကနၣ်ဝဲ, ဒီးဖဲန့ၣ်န့ၣ် ပကထံၣ်ဘၣ် ဒီးက့ၤဝဲ, ဒီးဖဲဒၣ်ယ့ၣ်ၡူးမၤအီၤတဖၣ်န့ၣ် စံးဘၣ်တဲဘၣ်ဝဲလၢ ဒ့းကးပလံးအပူၤ, ဒီးပှၤခဲလၢာ် ကမၢကမၣ်ဝဲလီၤ. ဒ့းကးပလံးန့ၣ်မ့ၢ်ဝဲဒၣ် တၢ်လၢအပာ်ဖျါထီၣ်ဝ့ၢ်အဖျၢၣ် 10, ဒ့းကး ဒဲကး, ဝ့ၢ်န့ၣ် 10. အဃိန့ၣ် ကစၢ်ခရံာ်တဲက့ၤလၢနဟံၣ်နဃီတဲဘၣ် နဟံၣ်ဖိဃီဖိ နဒီပုၢ်ဒီဝဲၢ် နတံၤသကိးသ့ၣ်တဖၣ်လၢကစၢ်ယွၤအတၢ်မၤနၤ, ဒီးကစၢ်ယွၤအတၢ်သးကညီၤနၤ, အဝဲဒိကနၣ်ဝဲဒၣ်ကစၢ်ခရံာ်အတၢ်ကတိၤ, ဒီးက့ၤဒီးကဲထီၣ်တၢ်အုၣ်အသး ထဲအဟံၣ်ဖိဃီဖိတကးဘၣ်, အဝဲလဲၤတုၤဆူဝ့ၢ်အဖျၢၣ် 10 ဒၣ်လဲာ်. အဃိန့ၣ် တၢ်ဒိကနၣ်မၤထွဲန့ၣ် တမ့ၢ်ထဲလၢပပိာ်ကစၢ်ခရံာ်အခံဘၣ်. မ့ၢ်တခီ ပအိၣ်ဒီးတၢ်ဒိကနၣ်ကစၢ်အတၢ်မၤလိာ်လၢပကမၤထွဲအီၤ, အဝံစ့ၢ်ကီးမ့ၢ်တၢ်ပိာ်ကစၢ်ခရံာ်အခံလီၤ. အဃိန့ၣ် တၢ်ဒိကနၣ်မၤထွဲန့ၣ်မ့ၢ်တၢ်လၢအကါဒိၣ်, ပကဘၣ်ဆိကမိၣ်လီၤက့ၤပတၢ်အိၣ်မူ ပမ့ၢ်ပှၤစူၢ်က့ၤနာ်က့ၤတၢ်, ပကဲထီၣ်တၢ်အုၣ်အသးလၢကစၢ်ယွၤအဂီၢ်ကစီဒီဧါ. ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် မ့ၢ်ပအုၣ်ပသးကစီဒီဧါ. တဘျီအါတက့ၢ်န့ၣ် အိၣ်ထဲပကအုကစွါတၢ်လီၤ. တၢ်လဲၤခီဖျိတၢ်ကွၢ်ဆၢၣ်တဲာ်နီၤ အဖုသရၣ်ဒိၣ်မူလဲၣ်, တဘျီန့ၣ်ဟံၣ်တဖျၢၣ်ကွဲသး, တၢ်စံးဘျုးစံးဖှိၣ်အတၢ်ဘါ, လဲၤ, ဟံၣ်န့ၣ်ခံကထြၢ, လဲၤနုာ်လၢတၢ်ဖီလာ်န့ၣ် သိလ့ၣ်အိၣ်တၢ်အိၣ်ပှဲၤ, ပှၤကဘါတၢ်လၢတၢ်ဖီခိၣ်ဒီး လဲၤထီၣ်လၢတၢ်ဖီခိၣ်, ကဲတၢ်ဘါကစးထီၣ်လၢဟံၣ်ခိၣ်ဃီခိၣ်ပာ်ဖျါထီၣ်တၢ်ထုကဖၣ်အဂ့ၢ်, အဝဲစးထီၣ်တဲဝဲ တနံၣ်ညါအံၤန့ၣ် ပမၤတၢ်အဆင်တပြေနီတခါဘၣ်. အဝဲဒွးထီၣ်ဝဲဒၣ်တၢ်ကီတၢ်ခဲတခါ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  တကတၢၢ်ဒံးဘၣ် အဖုသရၣ်ဒိၣ်မူလဲၣ် တဲဘၣ်လံတဘၣ်တဲလၢၤဒံး, ခဲအံၤပကဘါသကိးတၢ်ကအုကစွါအတၢ်ဘါ, တမ့ၢ်တၢ်စံးဘျုးစံးဖှိၣ်အတၢ်ဘါလၢၤဘၣ်. အဃိန့ၣ် တဘျီပတၢ်အိၣ်မူန့ၣ် အလီၢ်အိၣ်လၢ ပကဘၣ်မ့ၢ်ပှၤလၢအကဲထီၣ်တၢ်အုၣ်အသး, ပကဘၣ်မ့ၢ် ambassador, သံတမန် လၢကစၢ်ခရံာ်အဂီၢ်. အဃိန့ၣ် ပှၤလၢတၢ်နါဒိးအီၤတဂၤအံၤန့ၣ် ခီဖျိလၢအတၢ်ဆါဘျါက့ၤ, ဒိးန့ၢ်ဘၣ်က့ၤတၢ်သဘျ့, ဒိးန့ၢ်ဘၣ်က့ၤတၢ်ထူၣ်ဖျဲးဝံၤအလီၢ်ခံန့ၣ် အဝဲဃ့ကစၢ်ခရံာ်လၢကပိာ်ကစၢ်ခရံာ်အခံ, ဘၣ်ဆၣ်က့ ကစၢ်ခရံာ်တဲတဘၣ်ပိာ်တဂ့ၤ, က့ၤက့ၤဆူနဟံၣ်, တဲဘၣ်နဒီပုၢ်ဒီဝဲၢ်နတံၤသကိးသ့ၣ်တဖၣ်လၢကစၢ်ယွၤအတၢ်မၤနၤ, ဒီးကစၢ်ယွၤအတၢ်သးကညီၤနၤဒ်လဲၣ်န့ၣ် က့ၤတဲဘၣ်ပှၤန့ၣ်. အဝဲကနၣ်ဝဲဒၣ်ကစၢ်ခရံာ်တဘျီဃီက့ၤဝဲန့ၣ် က့ၤတဲဘၣ်လၢအဟံၣ်ပူၤဃီပူၤတကးဘၣ်, ဝ့ၢ်အဖျၢၣ် 10 ဒၣ်လဲာ် အဝဲလဲၤတုၤဝဲ, ဒီးအုၣ်အသးလၢကစၢ်ခရံာ်အတၢ်မၤဂ့ၤသ့ၣ်တဖၣ်အဂ့ၢ်န့ၣ်လီၤ. အဃိန့ၣ်ဒီး တၢ်မၤလိ တၢ်နီၤဖးတၢတခါလၢ ပကမၤလိဒီးမၤန့ၢ်အီၤန့ၣ် တၢ်လၢတၢ်ဒိးန့ၢ်ယွၤအကလုၢ်ကထါန့ၣ် ပာ်ဖှိၣ်ထီၣ်အသးလၢတၢ်သၢမံၤလီၤ. တၢတခါန့ၣ် တၢ်သးဝံၣ်, တၢ်သူၣ်ဝံၣ်သးဆံးပသးလၢ ယွၤအကလုၢ်ကထါ ကစၢ်ယွၤအကလုၢ်ကထါန့ၣ် ပကဘၣ်သူၣ်ဝံၣ်သးဆံးအီၤ ဒ်သိးပသးဝံၣ် ပတၢ်သူပသးလၢထံ, တၢ်သူပသးလၢတၢ်အီၣ်တၢ်အီ, ကဘၣ်မ့ၢ်ဒ်န့ၣ်, ဒ်သိးပကဒိးန့ၢ်ယွၤအကလုၢ်ကထါလၢပတၢ်အိၣ်မူပူၤ, ဒီးပကဘၣ်အိၣ်ဒီးတၢ်စူၢ်တၢ်နာ်, ပကဘၣ်နာ်အီၤ, ပတဘၣ်အိၣ်ဒီးတၢ်သးဒ့ဒီဘၣ်. ဒ်သိးမုၢ်ကယသကိးတဂၤလၢအမၤဖျိထီၣ်လံာ်စီဆှံကၠိလံ, မၤန့ၢ် master ဘွဲ့လီၤ. ဘၣ်ဆၣ်သနာ်က့ဒီး ဖဲအဝဲဖးဝဲဒၣ် 1 မိၤၡ့အဆၢဖးဒိၣ် 1 တုၤလၢ 11 န့ၣ် ယတနာ်လံာ်စီဆှံလၢၤဘၣ်. လီၤသးအုးဒိၣ်မးလီၤ. အဃိန့ၣ်ဒီး တၢ်နာ်, ပမ့ၢ်ကွၢ်က့ၤဒ် စီၤပ့းတရူးဒီးအတံၤသကိးသ့ၣ်တဖၣ်န့ၣ် အဝဲသ့ၣ်မၤညၣ်တန့ၢ်ဘၣ်. ဒီးကစၢ်ခရံာ်တဲအီၤ သုးဃီၣ်သုးကဘီဆူထံယိာ်ဒီးတ့ၢ်လီၤသုစၢ်, ဒီးကစၢ်ဧၢ, ဒီတနၤညါပမၤတန့ၢ်ဘၣ်. ဘၣ်ဆၣ်သနာ်က့ ဒ်နကလုၢ်အသိးန့ၣ် ပကမၤလီၤ. ဒ်ကစၢ်ယွၤအကလုၢ်ကထါအသိးန့ၣ် ပကမၤလီၤ. နမ့ၢ်ကွၢ်လၢပှၤကညီအတၢ်ထံၣ်န့ၣ် တၢ်မနုၤမးတၢ်လီၤဆီတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤအကလုၢ်ကထါ စီၤပ့းတရူးဒီးတံၤသကိးသ့ၣ်တဖၣ်တ့ၢ်လီၤစၢ်, ဒီးမၤန့ၢ်ညၣ်အါအါဂီၢ်ဂီၢ်န့ၣ်လီၤ. အဝဲမ့ၢ်ပာ်ထွဲဒီးတၢ်ဒိကနၣ်မၤထွဲန့ၣ်လီၤ. အဃိန့ၣ်ဒီး ပကဘၣ်မ့ၢ်ပှၤလၢအဒိးန့ၢ်ယွၤအကလုၢ်ကထါခီဖျိလၢ တၢ်သူပသးလၢကစၢ်ယွၤအကလုၢ်ကထါ ဆၣ်ငါးခြင်း, မ့ၢ်တၢ်သူပသးလၢကစၢ်ယွၤအကလုၢ်ကထါဆီလီၤ. လီၤပလဲၤဘူၣ်ထီၣ်ဘါထီၣ်ကစၢ်ယွၤ ပကွၢ်, သရၣ်စံၣ်တဲၤတဲလီၤ ပကွၢ်သရၣ်အမဲာ် မျက်လုံးပြူး, ဘၣ်ဆၣ်သနာ်က့ ပသးအီၤန့ၣ်အိၣ်ဒၣ်တဆါလီၤ. ကစၢ်ယွၤအကလုၢ်ကထါတလဲၤနုာ်လၢပသးပူၤဘၣ်. အဃိန့ၣ်ဒီး ကဘၣ်ပာ်ဖှိၣ်ထီၣ်သးလၢတၢ်ဂ့ၢ်သၢခါ လၢအမ့ၢ်ဒၣ် တၢ်သူပသးဒီးကစၢ်ယွၤအကလုၢ်ကထါ, တၢ်နာ်န့ၢ်ကစၢ်ယွၤအကလုၢ်ကထါ, တၢ်ဒိကနၣ်မၤထွဲကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ်ဒီး တၢ်လၢကစၢ်ယွၤအကလုၢ်ကထါန့ၣ် ပတဖးအီၤအဃိန့ၣ် ပတသ့ၣ်ညါအရသာဘၣ်. တၢ်ဖးဒိၣ် Doctor Rick Warren တဲဝဲဒၣ် တၢ်လၢလံာ်စီဆှံနဖးအီၤသီသီန့ၣ် လီၤဂာ်ဒ်သိး ကြက်ဆူစည်, ကြက်ဆူစည် န့ၣ် ပကသ့ၣ်ညါမ့ၢ်ဒၣ် ဝံနိာ်စ့, လီၤဂာ်ဒ်သိးဝံနိာ်စ့ န့ၢ်မတၤထဲမတၤ တဘျီတနၢ်ပၢၢ်အီၤနီၤ. ဘၣ်ဆၣ်သနာ်က့ဒီး နဖးအီၤယံာ်ထီၣ်ယံာ်ထီၣ်န့ၣ် အဝဲလီၤဂာ်ဒ်သိးမလၢ်အီၤနီၤ, ဆၢဝံၤသိ, ဝံၤသိဒိၣ်မး. အဃိန့ၣ်ဒီး အလီၢ်လၢပကဘၣ်မ့ၢ်ပှၤလၢအဖးကစၢ်ယွၤကလုၢ်ကထါန့ၣ်လီၤ. အဃိန့ၣ်ဒီး တၢ်နီၤဖးခံခါတခါ လၢပကမၤလိအီၤန့ၣ် မုၢ်ကဒု တၢ်လၢ တၢ်ဒိးန့ၢ်ယွၤကလုၢ်ကထါန့ၣ် မ့ၢ်တၢ်မနုၤလဲၣ်, တၢ်နီၤဖးတၢ, ဒီးခံခါတခါန့ၣ် တၢ်လၢအလိၣ်လၢပကဒိးန့ၢ်ယွၤကလုၢ်ကထါန့ၣ် မ့ၢ်တၢ်မနုၤလဲၣ်. အဝဲန့ၣ်ဒၣ်က့ ယဃုထၢထီၣ်တၢ်ဂ့ၢ်သၢခါလီၤ. ဒ်သိးပကဒိးန့ၢ်ယွၤအကလုၢ်ကထါ တၢ်လၢအလိၣ်သ့ၣ်တဖၣ်န့ၣ် တၢတခါန့ၣ်မ့ၢ်ဒၣ် သးစီဆှံ Holy Spirit, ခံခါတခါန့ၣ် teacher ပှၤလၢအကသိၣ်လိပှၤ, ဒီးသၢခါတခါန့ၣ်မ့ၢ်ဒၣ် တၢ်အိၣ်ဖှိၣ်န့ၣ်လီၤ. တၢ်အိၣ်ဖှိၣ်. အဃိန့ၣ်ဒီးတၢ်အိၣ်ဖှိၣ်န့ၣ်မ့ၢ်တၢ်လၢအကါဒိၣ်, မုၢ်မဆါတနံၤညါအံၤ အါတက့ၢ်တၢ်သိၣ်က့ၤသီက့ၤဟဲထီၣ်ဝဲဒၣ်လၢ တၢ်အိၣ်ဖှိၣ်တလိၣ်ဘၣ်. နမ့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ်ဝံၤလံန့ၣ် အလီၢ်အိၣ်လၢပသုတပိာ်ထွဲပှၤသ့ၣ်တဖၣ်အခံတဂ့ၤ. မ့မ့ၢ်တခီပလိၣ်ဘၣ်တၢ်အိၣ်ဖှိၣ်လၢ ပကဒိးန့ၢ်ယွၤအကလုၢ်ကထါလၢပတၢ်အိၣ်မူပူၤန့ၣ်လီၤ. အဃိန့ၣ်ဒီး ဘၣ်ထွဲဒီးတၢ်ဂ့ၢ်သၢခါန့ၣ် ယဃုထၢထီၣ်လံာ်စီဆှံသၢတီၤလီၤ. ဘၣ်ထွဲဒီးသးစီဆှံန့ၣ် ပကကွၢ်ဖဲလံာ်ယိၤဟၣ်အဆၢဖးဒိၣ် 16, လံာ်ယိၤဟၣ်အဆၢဖးဒိၣ် 16 အဆၢဖိ 15 န့ၣ် တဲဝဲဒၣ် ဘၣ်ထွဲဒီးသးစီဆှံန့ၣ် မ မၢနီၣ်ဒံးဃာ် ကမၤတစဲးဒီး မ့ၢ်ကွၢ်ဖဲအံၤန့ၣ် 13, မ့မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် တုၤအဟဲဝဲဒီး ကဆှၢသုဆူတၢ်မ့ၢ်တၢ်တီခဲလၢာ်အပူၤလီၤ. အဂ့ၢ်ဒ်အံၤ, တကတိၤဘၣ်လၢအဂ့ၢ်ဒၣ်ဝဲဘၣ်. မ့မ့ၢ်ဖဲဒၣ်အနၢ်ဟူတၢ်ဒီးကကတိၤဝဲ, ဒီးကစံၣ်တဲၤတဲလီၤသုလၢတၢ်အကဟဲတဖၣ်န့ၣ်လီၤ. လံာ်စီဆှံမ့ၢ် လံာ်တဘ့ၣ်လၢပဖးအီၤ, ပနၢ်ပၢၢ်လံာ်တူၢ်လံာ်တီၤတသ့ဘၣ်. ဘၣ်ဆၣ်သနာ်က့ဒီး ပှၤလၢအကဒုးနၢ်ပၢၢ်ပှၤ လံာ်တူၢ်လံာ်တီၤန့ၣ် မ့ၢ်ဒၣ်သးမုၢ်စီဆှံကစၢ်န့ၣ်လီၤ. ဖဲန့ၣ်ဘၣ်ထွဲဒီးသးစီဆှံအဂ့ၢ်န့ၣ် ကစၢ်ခရံာ်အဝဲပာ်ဖျါထီၣ်ဝဲ ဖဲအဝဲက့ၤထီၣ်ဆူမူခိၣ်န့ၣ် ကပာ်တ့ၢ်ဝဲပှၤမၤစၢၤတၢ်တဂၤ, အဝဲန့ၣ်မ့ၢ်သးစီဆှံကစၢ် လၢကဆှၢပှၤ ဒီးကဒုးနၢ်ပၢၢ်ပှၤ လၢကစၢ်ယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်လီၤ. အဃိန့ၣ်ဒီး ပှၤလၢအဒုးနၢ်ပၢၢ်ပှၤ ကစၢ်ယွၤအကလုၢ်ကထါလံာ်တူၢ်လံာ်တီၤသ့န့ၣ်မ့ၢ်ဒၣ် သးစီဆှံကစၢ်လီၤ. အဃိဒီးပကဘၣ်ပျဲသးမုၢ်စီဆှံကစၢ် လၢကအိၣ်ဒီးပှၤ လၢကဒုးနၢ်ပၢၢ် ပတၢ်အိၣ်မူလၢအဘၣ်ထွဲဒီးယွၤအကလုၢ်ကထါန့ၣ်လီၤ. လၢပဖိသၣ်အခါဒုး အါတက့ၢ်န့ၣ် ပတသ့နၢ်ဟူဘူးသးစီဆှံအဂ့ၢ်အီၤနီၤ, ပမိၢ်ပပၢ်သရၣ်သမါသ့ၣ်တဖၣ်လၢတသ့တဲဝဲဘၣ်. ဘၣ်မနုၤဃိလဲၣ်န့ၣ် ဖဲန့ၣ်ဆၢကတီၢ်န့ၣ် ပှၤမူတဲထီၣ်သးစီဆှံလံန့ၣ် သုမ့ၢ်သးစီဆှံကရၢ, သးစီဆှံကရၢ တဘျီဘျီကဲထီၣ် ပဝဲသ့ၣ် ပတဲတၢ်ဝဲန့ၣ်အဂ့ၢ်တဘူၣ်ဘၣ်. ဘၣ်ဆၣ်မုၢ်မဆါတနံၤညါဒုး တၢ်သ့ၣ်ညါသ့ၣ်တဖၣ်အါထီၣ်ဝဲ, ဒီးကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ယွၤသၢဂၤတဂၤ, ပၢ်ကစၢ်, ဖိကစၢ်, သးစီဆှံကစၢ်, သးစီဆှံကစၢ်စ့ၢ်ကီး မ့ၢ်ယွၤ, တမ့ၢ်အဝဲသ့ၣ်ခွဲးလီၤအသးဘၣ်နီၤ, မ့ၢ်ဒၣ်တဂၤဃီလီၤ. အဃိန့ၣ်ဒီး သးမုၢ်စီဆှံကစၢ် အလီၢ်လၢပကဘၣ် ဟ့ၣ်ခွဲးဟ့ၣ်ယာ် လၢကဒုးနၢ်ပၢၢ်ပှၤ လၢကစၢ်ယွၤအကလုၢ်ကထါန့ၣ်လီၤ. ဒီးခံခါတခါလၢအမ့ၢ် teacher ပှၤလၢကသိၣ်လိပှၤန့ၣ် ပမ့ၢ်ကွၢ်ဖဲလံာ်မၤတၢ်အဆၢဖးဒိၣ် 8 လံာ်မၤတၢ်အဆၢဖးဒိၣ် 8 န့ၣ် ပာ်ဖျါထီၣ်ဝဲဒၣ် စီၤဖံလံးပူး, လံာ်မၤတၢ်အဆၢဖးဒိၣ် 8 အဆၢဖိ 31 ဖဲန့ၣ်န့ၣ်, ဒီးစံးဝဲဒၣ်, ပှၤတဂၤဂၤမ့ၢ်တဒုးနဲၣ်ဘၣ်ယၤဒီး ယနၢ်ပၢၢ်ကသ့ဒ်လဲၣ်. ဒီးဃ့ကညးစီၤဖံလံးပူး ဒ်သိးအကဟဲထီၣ်ဆ့ၣ်နီၤဒီးအီၤလီၤ. ဖဲန့ၣ်န့ၣ် ပမ့ၢ်ကွၢ်ဖဲန့ၣ်န့ၣ် ပှၤအဲသံယိပဖိတဂၤဘၣ်နီၤ, ဒ်ပစံးတၢ်လၢပှၤဒ့ဒံၣ်ဖိတဂၤန့ၣ် အဝဲက့ၤလၢကျဲန့ၣ် အဝဲဖးဝဲဒၣ် ဝံယၡါယၤအလံာ်, ဘၣ်ဆၣ်အဝဲတနၢ်ပၢၢ်ဝဲဘၣ်. အဝဲတနၢ်ပၢၢ်ဝဲလံာ်တဲဝဲဒ်လဲၣ်, ဒ်သိးဘၣ်တၢ်မိၣ်အီၤဆူတၢ်မၤသံအီၤ, ဒီးဒ်သိးဖိအိၣ်ဘှီၣ်လၢပှၤတံၢ်အဆူၣ်အမဲာ်ညါအသိးန့ၣ်, အဝဲဒၣ်တအဲၣ်ထီၣ်ဘၣ်အထးခိၣ်ဒ်န့ၣ်အသိးလီၤ. ဆိုတော့ အဝဲတနၢ်ပၢၢ်ဘၣ်. တၢ်အံၤန့ၣ် အဲၣ်ဒိးတဲတၢ်မနုၤလဲၣ်, ဝံယၡါယၤအဲၣ်ဒိးတဲတၢ်မနုၤလဲၣ်. ဖဲန့ၣ်န့ၣ်မး ပထံၣ်ဘၣ်လၢစီၤဖံလံးပူး ဒုးသ့ၣ်ညါအီၤလၢအမ့ၢ် အဝဲန့ၣ်မ့ၢ်ဒၣ်ကစၢ်ခရံာ်အဂ့ၢ်လီၤ. အဃိန့ၣ်ဒီး ပတၢ်အိၣ်မူပူၤန့ၣ် ပလိၣ်ဘၣ်စ့ၢ်ကီး သရၣ် လၢကနဲၣ်ပှၤကျဲအီၤနီၤ, ကနဲၣ်ပှၤကျဲ, ပှၤလၢအဒုးနၢ်ပၢၢ်ပှၤကစၢ်ယွၤအကလုၢ်ကထါ လၢာ်လၢာ်ဆ့ဆ့ လၢလၢပှဲၤပှဲၤန့ၣ် မ့ၢ်ဒၣ်သးစီဆှံကစၢ်လီၤ. ဘၣ်ဆၣ်သနာ်က့ ပလိၣ်ဘၣ်စ့ၢ်ကီးဒ် သရၣ်သမါသ့ၣ်တဖၣ် လၢကသိၣ်လိဘၣ်. အဃိန့ၣ်ဒီး ပမၤတၢ်မၤလိလံာ်စီဆှံ သရၣ်သမါသ့ၣ်တဖၣ်သိၣ်လိပှၤ, သရၣ်သမါသ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤသ့ၣ်တဖၣ်လၢအဒိးန့ၢ်ဘၣ်တၢ်သ့ၣ်ညါ လံာ်စီဆှံယွၤအကလုၢ်ကထါ ခီဖျိလၢသးမုၢ်စီဆှံကစၢ်လီၤ. တမ့ၢ်လၢအဝဲသ့ၣ်အတၢ်သ့ၣ်ညါ အတၢ်နၢ်ပၢၢ်အဃိဘၣ်. မ့မ့ၢ်တခီ ကစၢ်ယွၤသးမုၢ်စီဆှံအတၢ်နဲၣ်အဝဲသ့ၣ်ကျဲ. အဃိန့ၣ်ဒီးပကထံၣ်ဘၣ်လၢ ဖဲန့ၣ် ပှၤဒ့ဒံၣ်ဖိတဂၤန့ၣ် ပှၤအဲသံယိပပဒိၣ်တဂၤအံၤန့ၣ် ခီဖျိလၢစီၤဖံလံးပူး အတၢ်ဒုးသ့ၣ်ညါအီၤ, အဝဲသ့ၣ်ညါဝဲတဘျီဃီန့ၣ် အဝဲဒိးစူၢ်ဒိးဘျၢအသး စူၢ်က့ၤနာ်က့ၤဝဲဒၣ် ကစၢ်ယွၤအကလုၢ်ကထါ အဃိဒီးတၢ်ဒိးစူၢ်ဒိးဘျၢအသးန့ၣ်လီၤ. အဃိန့ၣ်ဒီး ပလိၣ်ဘၣ်သရၣ်သမါသ့ၣ်တဖၣ်လၢကနဲၣ်ပှၤကျဲ ဒီးသၢခါတခါန့ၣ်မ့ၢ်ဒၣ် တၢ်အိၣ်ဖှိၣ်, တၢ်အိၣ်ဖှိၣ်န့ၣ် ပမ့ၢ်ကွၢ်ဖဲ 1 တံၤမသ့း အဆၢဖးဒိၣ် 3 1 တံၤမသ့း အဆၢဖးဒိၣ် 3 အဆၢဖိ 15 ဝဲန့ၣ်န့ၣ်, အဆၢဖိ 15 န့ၣ် ဒ်သိးယမ့ၢ်အိၣ်ဃဲးဃဲးနာ်သက့ဒီး, နကသ့ၣ်ညါလၢနဂ့ၤမၤနသးဒ်လဲၣ်ဒ်လဲၣ်လၢယွၤအဟံၣ်ပူၤ, လၢအမ့ၢ်ယွၤလၢအမူဝဲအတၢ်အိၣ်ဖှိၣ်, တၢ်မ့ၢ်တၢ်တီအထူၣ်, ဒီးအခီၣ်ထံးလီၤ. တၢ်လၢတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် တၢ်မ့ၢ်တၢ်တီအထူၣ်, ဒီးတၢ်အခီၣ်ထံးလီၤ. မ့ၢ်ဒၣ် foundation. အဃိန့ၣ်ဒီး ဒ်သိးပကဒိးန့ၢ် ကစၢ်ယွၤအကလုၢ်ကထါလၢပတၢ်အိၣ်မူပူၤန့ၣ် ပလိၣ်ဘၣ်တၢ်အိၣ်ဖှိၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်ပှၤစူၢ်က့ၤနာ်က့ၤတၢ်တဂၤလံန့ၣ် ပမ့ၢ်ဒၣ် တၢ်အိၣ်ဖှိၣ်ဖိတဂၤ, ဒီးခီဖျိလၢပကဲထီၣ်တၢ်အိၣ်ဖှိၣ်ဖိန့ၣ် ပမ့ၢ်ခရံာ်အနီၢ်ခိ, ခရံာ်အက့ၢ်အဂီၤအဃိန့ၣ် တၢ်လၢတၢ်အိၣ်ဖှိၣ်န့ၣ်မ့ၢ် တၢ်မ့ၢ်တၢ်တီအထူၣ် ဒီးတၢ်အခီၣ်ထံး မ့ၢ် foundation တခါလၢပကဒိးန့ၢ် ကစၢ်ယွၤအကလုၢ်ကထါ, ပကနာ်ကစၢ်ယွၤအကလုၢ်ကထါ, ဒီးပကအိၣ်မူမၤထွဲကစၢ်ယွၤအကလုၢ်ကထါန့ၣ် ပအိၣ်ထဲတဂၤတသ့ဘၣ်. ပဘၣ်အိၣ်ဒီးပတၢ်အိၣ်ဖှိၣ်, ခီဖျိလၢတၢ်အိၣ်ဖှိၣ်အပူၤန့ၣ် ဖဲန့ၣ် စီၤပီလူးဒုးသ့ၣ်ညါဝဲစီၤတံၤမသ့းန့ၣ်, နကသ့ၣ်ညါလၢနဂ့ၤမၤနသးဒ်လဲၣ်ဒ်လဲၣ်လၢယွၤအဟံၣ်ပူၤ. အဃိန့ၣ် ဒ်သိးကစၢ်ယွၤအကလုၢ်ကထါလၢပဒိးန့ၢ်အီၤ, ဒီးပကမၤထွဲအီၤလၢပတၢ်အိၣ်မူပူၤန့ၣ် ပလိၣ်ဘၣ်တၢ်အိၣ်ဖှိၣ်လီၤ. အဃိန့ၣ် တၢ်အိၣ်ဖှိၣ်န့ၣ်မ့ၢ်တၢ်လၢအကါဒိၣ်လၢ ပကဒိးန့ၢ်ယွၤအကလုၢ်ကထါလၢပတၢ်အိၣ်မူပူၤန့ၣ်လီၤ. အဃိန့ၣ်ဒီး ပမ့ၢ်ဆိးက့ၤ ပတၢ်မၤလိအံၤန့ၣ် ပတၢ်မၤလိတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တၢ်ဒိးန့ၢ်ယွၤအကလုၢ်ကထါ. အဃိန့ၣ်ဒီး တၢ်ကတိၤလၢညါဒုးမုၢ်က ပသ့ၣ်နီၣ်ကစီဒီး ကစၢ်ယွၤတ့လီၤပှၤန့ၣ် ပအိၣ်ဒီးနီၢ်ခိဒီးနီၢ်သး, ပမၤဃံမၤလၤပနီၢ်ခိ, ဘၣ်ဆၣ်သနာ်က့ဒီး ပနီၢ်သးအီၤန့ၣ် မုၢ်အိၣ်တဆူၣ်, ပနီၢ်သးအီၤန့ၣ် မုၢ်သံန့ၣ် မ့ၢ်ဒၣ်တၢ်ကလီကလီ, တၢ်လၢအကါဒိၣ်န့ၣ်မ့ၢ်ဒၣ်နီၢ်သးလီၤ. အဃိန့ၣ် လံာ်စီဆှံတဲဘၣ်ပှၤ တၢ်မၤမူတၢ်န့ၣ်မ့ၢ်သးလီၤ. အဃိန့ၣ်ဒီး ပကဘၣ်သ့ၣ်ညါလၢနီၢ်သးအတၢ်အိၣ်ဆူၣ်အိၣ်ချ့, ဒီးနီၢ်သးအတၢ်ဃံတၢ်လၤန့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. အဃိန့ၣ်ဒီး ပအိၣ်ဒီးတၢ်မၤလိ တၢ်နီၤဖးခံခါ တၢတခါန့ၣ်မ့ၢ်ဒၣ် တၢ်ဒိးန့ၢ်ယွၤအကလုၢ်ကထါန့ၣ်မ့ၢ်တၢ်မနုၤလဲၣ်. တၢ်ဒိးန့ၢ်ယွၤအကလုၢ်ကထါန့ၣ် ပာ်ဖှိၣ်ထီၣ်သးလၢတၢ်သၢမံၤ, တၢ်သူပသးလၢယွၤအကလုၢ်ကထါ, တၢ်နာ်န့ၢ်ယွၤအကလုၢ်ကထါ, တၢ်ဒိကနၣ်မၤထွဲယွၤအကလုၢ်ကထါန့ၣ်လီၤ. အဝဲမ့ၢ်တၢ်သၢမံၤမ့ၢ်ပာ်ဖှိၣ်ထီၣ်သးမး ပတဲသ့လၢ ပဒိးန့ၢ်လံယွၤအကလုၢ်ကထါလံ. ဒီးဒ်သိးပကဒိးန့ၢ်ယွၤအကလုၢ်ကထါတၢ်လၢအလိၣ်လၢပဂီၢ်န့ၣ် သၢခါလၢမ့ၢ်ဒၣ် တၢတခါန့ၣ်မ့ၢ်ဒၣ်သးစီဆှံ, ဒီးခံခါတခါန့ၣ် သရၣ်သမါလၢကသိၣ်လိပှၤ, ဒီးတၢ်အိၣ်ဖှိၣ်, တၢ်သၢမံၤမ့ၢ်တၢ်လၢပလိၣ်ဘၣ်အီၤ လၢပကဒိးန့ၢ်ယွၤအကလုၢ်ကထါလၢပတၢ်အိၣ်မူပူၤန့ၣ်လီၤ. အဃိန့ၣ်ဒီး ဘၣ်ထွဲဒီးတၢ်မၤလိတဘျီညါအံၤန့ၣ် ယအဲၣ်ဒိးဆိးက့ၤအီၤ, ပဆၢဂ့ၤဆၢဝါက့ၤပဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး, ဒ်ပအိၣ်ဒီးတၢ်ဃံတၢ်လၤလၢနီၢ်ခိအသိးန့ၣ်, ပဝဲကိးဒ်နီၢ်ဂၤဒဲးန့ၣ် ပကမ့ၢ်ပှၤသ့ၣ်တဖၣ်လၢ ဃံလၤဝဲလၢနီၢ်သး ခီဖျိလၢပဒိးန့ၢ်ယွၤအကလုၢ်ကထါန့ၣ်တက့ၢ်. ကစၢ်ယွၤန့ၣ်ကတဲာ်ကတီၤပှၤ, မၤဂ့ၤပှၤ, ဒီးမၤဃံမၤလၤပှၤ, ခီဖျိလၢအကလုၢ်ကထါ, ဒ်သိးပနီၢ်သးအံၤန့ၣ် ကဃံဝဲလၤဝဲ, ဒီးကအိၣ်ဆူၣ်အိၣ်ချ့, ဒီးကဒိးန့ၢ်ဘၣ်တၢ်ဆိၣ်ဂ့ၤ. အဃိန့ၣ်ဒ်ပဃုထၢထီၣ်တၢ်ကလုၢ်ထူ, လံာ်ထါစံးထီၣ်ပတြၢၤ 119 န့ၣ် မုၢ်မုၢ်ဖးန့ၣ် အဝဲန့ၣ်ဘၣ်ထွဲဒီးကစၢ်ယွၤအကလုၢ်ကထါခဲလၢာ်လီၤ. အဃိန့ၣ်ဒီး ယဟံးန့ၢ်ဒၣ်အခီၣ်ထံးကတၢၢ် အဆၢဖိ 1 ပှၤလၢအလၢအပှဲၤလၢကျဲန့ၣ်, ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢ အဒိးန့ၢ်ယွၤအကလုၢ်ကထါနီၢ်နီၢ်, ပနၢ်ဟူကစီဒီ ကစၢ်ယွၤအကလုၢ်ကထါ, ပယအဲၣ်ဒိးသံကွၢ်တစဲးဘၣ်လၢပဝဲသ့ၣ် ဒီပုၢ်ဒီဝဲၢ်ခဲလၢာ်စ့ၢ်, ပှၤလၢအတိၢ်နီၣ် လံာ်စီဆှံ အဆၢဖးဒိၣ်နီၤ, အဆၢဖးဒိၣ် 10 န့ၣ် အိၣ်ပှဲၤဂၤလဲၣ် ပကယုၢ်ထီၣ်စု အခန်းကြီး 10 ခု အလွတ်ရတဲ့ နဲသ့ၣ်န့ၣ်တူၢ်တယ်နော်, စှၤဒံး အဆၢဖးဒိၣ် 20, အဃိန့ၣ်ဒီး တၢ်လၢသးမုၢ်စီဆှံကစၢ်န့ၣ်ဘၣ်, အဝဲန့ၣ် ဒုးတိၢ်နီၣ်ပှၤလၢကစၢ်ယွၤအကလုၢ်ကထါ, ဟ့ၣ်ပှၤ အဝဲန့ၣ် ပကတဲဒ်လဲၣ် ဉာဏ်မ့ၢ်နီၤ, ဟ့ၣ်ပှၤတၢ်သ့ၣ်ညါဒီးတၢ်တိၢ်နီၣ် ယဲ အပူၤကွံာ် ယသရၣ်မုၣ်အမုၢ်ဂၤလၢဝ့ၢ်တကူၣ်န့ၣ်, အဝဲမၤန့ၢ် Alzheimer တသ့ၣ်ညါတၢ်နီတမံၤလၢၤဘၣ်. ဘၣ်ဆၣ်သနာ်က့ တနံၤတနံၤန့ၣ် အဝဲမၤတၢ်မနုၤလဲၣ်န့ၣ် ရူးဝဲဒၣ်လံာ်စီဆှံဘၣ်. ယကမၢကမၣ်မနုၤညါ ထါစံးထီၣ်ပတြၢၤန့ၣ် အဝဲယုၢ်ဝဲဒၣ် ရူးဝဲဒၣ်တယုၢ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 ် တသ့ၣ်ညါတၢ်နီတမံၤဘၣ်. ဘၣ်ဆၣ်သနာ်က့ဒီးလၢအခိၣ်နူာ်ပူၤန့ၣ် ကစၢ်ယွၤအကလုၢ်ကထါန့ၣ်အိၣ်ထီဃာ်အသး, အဝဲမ့ၢ်ဒၣ် သးမုၢ်စီဆှံကစၢ်အတၢ်မၤ. အဃိန့ၣ်ဒီး တဘျီန့ၣ် ပသးပှၢ်ထီၣ်ဒီး ပတိၢ်နီၣ်တၢ်တသ့န့ၢ်လၢၤဘၣ်. ဘၣ်ဆၣ်သနာ်က့ဒီး ပကဘၣ်ဃ့သးမုၢ်စီဆှံကစၢ် လၢကဟ့ၣ်ပှၤ ခိၣ်နူာ်လၢအဂ့ၤ လၢပကတိၢ်နီၣ်ဖံးဃာ် ကစၢ်ယွၤအကလုၢ်ကထါ လၢပတၢ်အိၣ်မူပတၢ်လဲၤခီဖျိ မ့ၢ်တၢ်လၢအကါဒိၣ်လီၤ. အဃိန့ၣ်ဒီး ဒ်ပမ့ၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ် ပကဘၣ်သ့ၣ်ညါလၢကစၢ်ယွၤတ့လီၤပှၤလၢနီၢ်ခိဒီးနီၢ်သး, ဒ်နီၢ်ခိပမၤဃံမၤလၤအီၤ, ယတထံၣ်ယဝဲၢ်မုၢ်သရၣ်မုၣ်ဒဘိရၣ် တဖုသတးခါလဲၣ်တဲတဘၣ်, သးပှၢ်ထီၣ်အဃိန့ၣ် တဲတဘၣ် လၢယၤဒုး မ့ၢ်ကးအိၣ်တၢ်အိၣ် နခါနံၤအိၣ်တၢ်အိၣ်ဒုးကိးဒီး ဒ်ပမၤဃံမၤလၤပနီၢ်ခိအသိးန့ၣ် အလီၢ်အိၣ်လၢပကဘၣ်မၤဃံမၤလၤပနီၢ်သးဘၣ်နီၤ. ပမၤဃံမၤလၤပနီၢ်သးသ့ဝဲဒၣ်ထဲလၢကစၢ်ယွၤအကလုၢ်ကထါလီၤ. ပမ့ၢ်ဒိးန့ၢ်ယွၤအကလုၢ်ကထါနီၢ်နီၢ်လၢပတၢ်အိၣ်မူပူၤန့ၣ် ပနီၢ်သးအတၢ်အိၣ်မူန့ၣ် ကဖျါဃံဖျါလၤ, ဒီးကမ့ၢ်တၢ်အိၣ်မူလၢအဘၣ်ဆိၣ်ဂ့ၤ ဒ်ပှၤကွဲးထါတဲဝဲအသိးန့ၣ် ပှၤလၢအလၢအပှဲၤလၢကျဲန့ၣ် ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပဝဲသ့ၣ်ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး, ပကမ့ၢ်ပှၤသ့ၣ်တဖၣ်လၢအဒိးန့ၢ်ယွၤအကလုၢ်ကထါ လၢပတၢ်အိၣ်မူ, ဒီးပကဘၣ်ဆိၣ်ဂ့ၤ ခီဖျိလၢကစၢ်ယွၤ မ့ၢ်ပတၢ်ဆၢဂ့ၤဆၢဝါ ဒီးဟ့ၣ်ဂံၢ်ဘါလိာ်ပသး လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ.